ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါအံၤအိၣ်ဒီး အဝဲဒၣ်ဘံလံၣ်အကစီၣ်နီၤ ဟးထီၣ်တစဲးဖိ, အဝဲဒၣ်ပှၤကွဲးလီၤဝဲဒၣ်န့ၣ် နီၢ်ကီၢ်န့ၣ်လၢမဟါလံ, ယထံၣ်က့ၤဖဲတဂီၤညါအံၤလီၤနီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်ဖဲ Thai PBS News နီၤ, Thai PBS News န့ၣ် အဝဲကွဲးဝဲတၢ်ကစီၣ်အခိၣ်တီန့ၣ် DSI เตรียมขอออกหมายจับคดีบิลลี่ တဲဝဲဒၣ်လၢ DSI ကထုးထီၣ်ဝဲဒၣ်လံာ် ဖီၣ်ဝဲဒၣ်ပှၤလၢအဘၣ်ထွဲဘၣ်ဃးလိာ်သးဒီးဘံလံၣ်အမူးအရၤအဂ့ၢ်န့ၣ်လီၤ. အဝဲ Thai PBS ကွဲးလီၤဝဲဒၣ်ဖဲမဟါတနံၤနီၤ, 11 2019 တၢ်ဆၢကတီၢ်န့ၣ် 5 နၣ်ရံၣ် 25 ပနံး မုၢ်ဟါခီ ဒီးကွဲးကဒီးဆူမဲာ်ညါဒ်အံၤ တဲဝဲဖဲအသီ 10 အခီပညီန့ၣ် ဖဲမဟါတနံၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢ DSI အဝဲၤလီၢ် ဖဲအရူန့ၣ် DSI န့ၣ် ပာ်ဖျါထီၣ်ဝဲဒၣ်လၢခဲဂီၤ အခီပညီတနံၤညါအံၤနီၤ, ခဲဂီၤ 11 11 2019 န့ၣ် DSI ကလဲၤဃ့န့ၢ်ဝဲဒၣ်တၢ်စိတၢ်ကမီၤလၢ စံၣ်ညီၣ်ကွီၢ်သ့ၣ်တဖၣ်န့ၣ်အအိၣ် ဒ်သိးဒီး ကထုးထီၣ်ဝဲဒၣ်လံာ်ဖီၣ်ဝဲဒၣ် ပှၤလၢအဘၣ်ထွဲဘၣ်ဃးလိာ်အသးဒီးဘံလံၣ် လၢဘံလံၣ်သ့ၣ်တဖၣ်န့ၣ် အတၢ်လီၤမၢ်အဂ့ၢ်အကျိၤ အဝဲဒၣ်လံာ်တၢ်သိၣ်တၢ်သီလၢ အဝံသးစူၤ တဲဝဲဒၣ်ဘၣ်မတၤဒ်လဲၣ်န့ၣ် ကထုးထီၣ်လံာ်ဖီၣ်န့ၣ် မ့ၢ်လၢတဲဝဲပှၤလၢအဘၣ်ထွဲဘၣ်ဃးလိာ်သးဒီးပှၤမၤတၢ်ကမၣ်သ့ၣ်တဖၣ် တနီၤနီၤန့ၣ် အဝဲဒၣ်လဲၤမၤဆူၣ်ဝဲဒၣ် အသးဒီးတၢ်အုၣ်သးသ့ၣ်တဖၣ် တကးဒံးဘၣ်န့ၣ် တဲဝဲဒၣ် လဲၤဒုးကဲထီၣ်ဝဲဒၣ် တၢ်အုၣ်သးလၢအတူာ် တၢ်အုၣ်သးလၢအကဘျံးကဘျၣ်သ့ၣ်တဖၣ်န့ၣ် ဒ်သိးဒီး ပကတဲကလဲၣ် ဖဲစံၣ်ညီၣ်ကွီၢ်မ့ၢ်သံကွၢ်န့ၣ်ဒီး ပှၤလၢအကကတိၤကဘျံးကဘျၣ်တၢ်သ့ၣ်တဖၣ်န့ၣ် အခီပညီကဟ့ၣ်ဝဲဒၣ် တၢ်ကစီၣ်ကဘျံးကဘျၣ်ဆူစံၣ်ညီၣ်ကွီၢ်သ့ၣ်တဖၣ်န့ၣ်အအိၣ် အဃိသတးဒီးန့ၣ် DSI ထံၣ်ဝဲဒၣ်လၢပှၤသ့ၣ်တဖၣ်အံၤ နမ့ၢ်ပာ်ယံာ်ယံာ်ဒီးတကဲထီၣ်ဘၣ်, ခဲကိးန့ၣ် လဲၤမၤဘံဘူစၢၤသၢအသး မ့ၢ်ထီၣ်ရူထီၣ်တ့လၢတၢ်ဂ့ၢ်တၢ်မူးတၢ်ရၤဒိၣ်ထီၣ်ဒိၣ်ထီၣ်တဘျီန့ၣ်ဒီး အခီပညီန့ၣ် အဝဲဒၣ်ကကဲထီၣ်ဘၣ်ဖုး တၢ်ဂ့ၢ်လၢ ပကတဲတ့ၢ်မးလၢပှၤလၢအမၤကမၣ်တၢ်သ့ၣ်တဖၣ်န့ၣ် ကထူၣ်ဖျဲးဝဲဒၣ်သ့န့ၣ်လီၤ. အဃိသတးဒီးန့ၣ် DSI န့ၣ် စံးစ့ၢ်ကီးကဒီးဝဲဒၣ်လၢ ပှၤလၢ DSI ကဃ့ဝဲဒၣ်တၢ်ခွဲးတၢ်ယာ်လၢ ကဘၣ်တၢ်ဖီၣ်အီၤသ့ၣ်တဖၣ်န့ၣ် သူဝဲဒၣ်လံာ်ကၠီၣ်တဲၣ်အတၢ်သိၣ်တၢ်သီ ကိးဝဲဒၣ် ป.วิอาญา มาตรา 66 မ့ၢ်လၢပှၤလၢအဘၣ်ထွဲဘၣ်ဃးဒီး ပှၤမၤတၢ်ကမၣ်သ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢယိၤသူဝဲဒၣ်တၢ်ကတိၤတဲဝဲဒၣ် ลุแก่อำนาจ အခီပညီပှၤန့ၣ် မ့မ့ၢ်တၢ်တမံၤမံၤန့ၣ် ပကတဲတ့ၢ်မးလၢပျုၢ်တၢ်စိတၢ်ကမီၤတဲဝဲဒၣ်. ဘၣ်မတၤဒ်လဲၣ်န့ၣ် ပှၤသ့ၣ်တဖၣ်တနီၤနီၤန့ၣ် မ့ၢ်ပှၤလၢမၤတၢ်လၢပဒိၣ်တၢ်မၤဒံးလီၤ. ခီပညီန့ၣ်ဒီး ပှၤတနီၤစံၣ်ထီၣ်အသူဝဲဒံးဘၣ်, ပှၤမၢအမၤဒံးတၢ်လီၤ. အဃိသတးန့ၣ် ပှၤသ့ၣ်တဖၣ်အံၤန့ၣ် တဲဝဲ မ့ၢ်ပှၤလၢသူဝဲဒၣ်ပဒိၣ်အတၢ်စိတၢ်ကမီၤလၢအိၣ်ဒီးအီၤ ဒ်အဝဲဒၣ်မ့ၢ်ပဒိၣ်အပှၤအသိးန့ၣ် သူဝဲဒၣ်တၢ်စိတၢ်ကမီၤန့ၣ် ဒ်သိးဒီးယတဲမုၢ်ကၢၤန့ၣ်လီၤ. မ့ၢ်ပှၤလၢအပျုၢ်ဝဲဒၣ်တၢ်စိတၢ်ကမီၤ ဒီးသူဝဲဒၣ်ပဒိၣ်အတၢ်ဖံးတၢ်မၤ ပဒိၣ်အလီၢ်လၤလၢအိၣ်ဒီးအီၤသ့ၣ်တဖၣ်အံၤန့ၣ် လဲၤမၤဘၣ်ထွဲဘၣ်ဃးလိာ်သးဒီးတၢ်အုၣ်သးလၢ DSI ဃုသ့ၣ်ညါပာ်ဖှိၣ်တ့ၢ်လံဝဲဒၣ်သ့ၣ်တဖၣ်န့ၣ် လဲၤဒုးကဲထီၣ်ဝဲဒၣ်တၢ်အုၣ်သးလၢအကဘျံးကဘျၣ်သ့ၣ်တဖၣ် အခီပညီန့ၣ်ဒီး လဲၤငါပှၤကညီတဂၤ ပဟ့ၣ်တၢ်ဒိမ့ၢ်နီၤ, ဟ့ၣ် ယကငါနၤ နကဘၣ်တဲလၢတၢ်ဂ့ၢ်တၢ်ကျိၤဘၣ်ဃးဒီးဘံလံၣ်အဂ့ၢ်အကျိၤန့ၣ် တမ့ၢ်တၢ်နီတမံၤဘၣ်. ပှၤတထံၣ်ပှၤတသ့နီတဂၤဘၣ်, ပဒိၣ်န့ၣ်ပျၢ်ကွံာ်ဝဲဒၣ်လံလီၤတံၢ်လီၤဆဲး ဟ့ၣ်တၢ်ဒိကန့ၣ် အဝဲဒၣ်လဲၤမၢထီၣ်ဝဲဒၣ် ပှၤသ့ၣ်တဖၣ်န့ၣ် ဒ်သိးဒီးကကဲထီၣ်ဝဲဒၣ်ပှၤအုၣ်သးကဘျံးကဘျၣ်လၢဘံလံၣ်အဂ့ၢ် ဖဲလၢကဘၣ်လဲၤလၢစံၣ်ညီၣ်ကွီၢ်အဆၢကတီၢ်ခါန့ၣ်လီၤ. အဃိသတးဒီးန့ၣ် တဲကဒီးဝဲဒၣ်လၢ တၢ်လဲၤမၤဘၣ်ထွဲဘၣ်ဃးအသးဒီးဘံလံၣ်အဂ့ၢ်အကျိၤဒီးအတၢ်အုၣ်သးသ့ၣ်တဖၣ် ဒီးအဂုၤအဂၤသ့ၣ်တဖၣ်န့ၣ် တကးဒံးဘၣ် တဲဝဲဒၣ် ကဟ့ၣ်ဝဲဒၣ်တၢ်အုၣ်သးလၢကဘျံးကဘျၣ် ဒ်သိးဒီး ပကတဲတ့ၢ်မးလၢကထုးကွံာ်ဝဲဒၣ် အခီပညီခဲခါအံၤန့ၣ် ဘံၣ်လံအဂ့ၢ်န့ၣ် ဘၣ်တၢ်ထုးန့ၢ်သူၣ်ထုးန့ၢ်သး လီၤထုးန့ၢ်သူၣ်ထုးန့ၢ်သးလံ ပှၤကွၢ်သကိးဝဲဒၣ် ပှၤထံၣ်သကိးဝဲဒၣ် ဘၣ်ဆၣ်နာ်က့ပှၤတဖုအံၤန့ၣ် တဲဝဲဒၣ် ကလဲၤဆီတလဲက့ၤဝဲဒၣ် ပှၤတၢ်သးစၢၢ်ဆၢသ့ၣ်တဖၣ်န့ၣ် ဆူတၢ်ဂ့ၢ်တၢ်ကျိၤလၢအဂုၤအဂၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ် မ့ၢ်တုၤလၢနမၤကကန့ၣ်ဘျီန့ၣ် အခီပညီန့ၣ် ဘၣ်ယိၣ်ဝဲဒၣ် DSI န့ၣ် ဘၣ်ယိၣ်ဝဲဒၣ်လၢအဝဲဒၣ်ဘံၣ်လံအဂ့ၢ်အကျိၤန့ၣ် ပကတဲတ့ၢ်မးလၢတဘျ့တဆီလၢၤဘၣ်. ခဲကီးန့ၣ်ဒီး မ့ၢ်တုၤလၢနထီၣ်ရူထီၣ်တ့ဘျီန့ၣ် နတၢ်ကတိၤန့ၣ် အတယၢၢ်တဃၢလၢၤဘၣ်ဒ်န့ၣ်မ့ၢ်နီၤ. အဃိသတးဒီးတဲဝဲဒၣ်လၢပှၤသဝီဖိသ့ၣ်တဖၣ် စံၣ်ညီၣ်ကွီၢ်မ့ၢ်ဂ့ၤ ပှၤသဝီဖိသ့ၣ်တဖၣ်မ့ၢ်ဂ့ၤ ဘၣ်တဘၣ်န့ၣ် ကဆိကမိၣ်ကမၣ်ဒီးကလဲၤနာ်အီၣ်ဘၣ်ဖုးဝဲဒၣ်ပှၤသ့ၣ်တဖၣ်အံၤ အတၢ်ဖံးတၢ်မၤ အခီပညီတၢ်လၢအဒုးကဲထီၣ်ဝဲဒၣ်လၢအကဘျံးကဘျၣ်သ့ၣ်တဖၣ်န့ၣ်န့ၣ် ပှၤကလဲၤနာ်အီၣ်ဘၣ်ဖုးအီၤ အဃိသတးဒီး တဲဝဲဒၣ် ကဘၣ်ကရီထုးထီၣ်ဝဲဒၣ်လံာ်ဖီၣ်ဝဲဒၣ် ပှၤသ့ၣ်တဖၣ်အံၤန့ၣ် လၢတနံၤညါအံၤန့ၣ်လီၤ. ဘၣ်ခိးကွၢ်ကွၢ်ဒံး မ့ၢ်ကမ့ၢ်တုၤလဲၣ် တမ့ၢ်တုၤလဲၣ် တဲတဘၣ်ဘၣ်. စးထီၣ်မ့ၢ်လၢပှၤဆီတလဲက့ၤဝဲဒၣ် DSI ခိၣ်ခံ ဘၣ်ဃးဒီးဘံၣ်လံအဂ့ၢ်န့ၣ်ဒီး ဘံၣ်လံအကစီၣ်ပီပၢၢ်ထီၣ်တခါအံၤလီၤ ဖဲ Thai PBS ပာ်ဖျါထီၣ်ဝဲဒၣ်အံၤလီၤ. တၢ်ကစီၣ်အဂုၤအဂၤ အ channel လၢအဂုၤအဂၤ ဒ်သိးလၢညါယဟံးန့ၢ်လၢ Sanook မ့ၢ်ဂ့ၤ လၢ Thai Post မ့ၢ်ဂ့ၤ လၢ Manager မ့ၢ်ဂ့ၤ တၢ်တဒူၣ်န့ၣ်တထံၣ်လီၤနီတခါလၢၤဘၣ်. အဃိသတးဒီး တၢ်ကစီၣ်တခါအံၤမ့ၢ်တဲလိၤလိၤ ဘၣ်စံးဘျုးဘၣ် Thai PBS ဒိၣ်မး လၢကွဲးလီၤဝဲဒၣ်ဒ်မ့ၢ်တထီဘၣ် ဘၣ်ဆၣ်သနာ်က့ အဃိသတးဒီးန့ၣ် ယဒုးသ့ၣ်ညါက့ၤ တမူတကိးသ့ၣ်တဖၣ် လၢတၢ်တဂီၤညါအံၤန့ၣ်လီၤ. တၢ်ဘျုးလီၤ.